မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 21 သီ, 2021, ဒီးပကမၤလိသကိးလံာ်ခံမိၤၡ့အဆၢဒိၣ် 33, အဆၢဖိ 1 ပလၢ 23 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နအံးထွဲကွၢ်ထွဲပှၤ, နမ့ၢ်ပယွၤပကစၢ်ပစီၤပၤလီၤ. နတလဲၤသဒၣ်ပှၤဘၣ်. ပမ့ၢ်အိၣ်မူလၢတၢ်ကီတၢ်ခဲ တၢ်တမုာ်တၢ် တၢ်အၢတၢ်သီ ပူၤဘၣ်ဆၣ်က့န့ၣ်ဒီး ကစၢ်ယွၤအဘျုး ကစၢ်ယွၤတၢ်ဆိၣ်ဂ့ၤပှၤ ဆိၣ်ဂ့ၤပှၤအဃိသတးဒီး ပစံးဘျုးနၤအသိးန့ၣ် ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢယွၤအဂီၢ်ထံးမဲာ်ညါ လၢပကမၤလိကစၢ်ယွၤအကလုၢ်ကထါ ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ ဖှံသးနၤ ပစံးဘျုးက့ၤနၤခဲလၢာ်ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ခံမိၤၡ့အဆၢဒိၣ် 33 အဆၢဖိ 1 ပလၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဒိးန့ၢ်ထံၣ်ယွၤလၤကပီၤ လၢယွၤအိၣ်ဝဲဒီးပှၤလီၤ. အခီပညီ ပတၢ်အိၣ်မူအပူၤန့ၣ် ပကဘၣ်ဒိးန့ၢ် ပကဘၣ်ထံၣ်ယွၤလၤကပီၤ လၢကစၢ်ယွၤန့ၣ်န့ၣ် အိၣ်ဒီးပှၤထီဘိတဘိယူၢ်ဃီ ဒီးတလဲၤသဒၣ်ပှၤဘၣ်, အံးထွဲကွၢ်ထွဲပှၤ ဆိၣ်ဂ့ၤပှၤ ပၢဆှၢပှၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 23 လီၤ. အဆၢဒိၣ် 33, အဆၢဖိ 23 န့ၣ်စံးဝဲဒၣ် ဒီးယကမၢကလူးတဂၤလဲၤလၢနမဲာ်ညါလီၤ. ဒီးယကဟီထီၣ်ကွံာ်ပှၤကနၤအၣ်ဖိ, ပှၤအမိၣ်ဖိ, ပှၤဃ့သးဖိ, ပှၤပရၤစးဖိ, ပှၤဃံးဝံဖိ, ပှၤယဘူၣ်ဖိ, ဒီးကဆှၢနၤဆူကီၢ်လၢအယွၤဒီးတၢ်နုၢ်ထံဒီးကနဲစီလီၤ. အဂ့ၢ်ဒ်အံၤ, ယတလဲၤထီၣ်ဘၣ်လၢနသးကံၢ်ပူၤဘၣ်. နမ့ၢ်ပှၤအကိၣ်ဆူၣ်တကလုာ်အဂ့ၢ်လီၤ. ယကဒုးအီၣ်ကွံာ်ဘၣ်ဖုးနၤလၢကျဲပူၤလီၤ. ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆိၣ်ဂ့ၤပှၤခီဖျိ, ကစၢ်ယွၤကမၢကလူးတဂၤလဲၤတၢ်လၢပမဲာ်ညါလီၤ. ကစၢ်ယွၤတဟဲဆူပသးကံၢ်ပူၤဘၣ်. အဝဲန့ၣ် ဘၣ်မနုၤအဃိသတးလဲၣ်န့ၣ် ပမ့ၢ်ပှၤလၢအကိၣ်ဆူၣ်, ဒီးကစၢ်ယွၤဘၣ်ယိၣ်ဝဲဒၣ်လၢကစံၣ်ညီၣ်ဘၣ်ဖုးပှၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ကစၢ်ယွၤ အခီပညီန့ၣ်န့ၣ် အသးဘၣ်တံာ်တာ်လၢပဃိ ဘၣ်ဆၣ်က့ ကစၢ်ယွၤမၢဒံးကလူးတဂၤကလဲၤတၢ်လၢပမဲာ်ညါ, ဒီးကဆိၣ်ဂ့ၤပှၤလီၤ. ပှၤဒီတကလုာ်ညါ, အဝဲန့ၣ်ကလူးတဂၤလီၤ. အဃိသတးန့ၣ် တဘျီတခီၣ်ဆိကမိၣ်ကလူးန့ၣ်အိၣ်အါမးလီၤ. အဃိသတးန့ၣ်ဒီး ကလူးအါမးန့ၣ် ကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးထဲကလူးတဂၤဧိၤန့ၣ်န့ၣ် အဝဲန့ၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢ ပှၤအံၣ်စရ့လးဖိသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ဂ့ၢ်တၢတမံၤလၢပကမၤလိန့ၣ်မ့ၢ်ဝဲဒၣ် ပှၤဃုကလုာ်ဟီထီၣ်ကွံာ်, ပှၤဃုကလုာ်ဟီကွံာ်ဝဲ န့ၢ်သါနုၢ်ထံယွၤကနဲၣ်. ပှၤဃုကလုာ်န့ၣ် အဝဲသ့ၣ်ကဟီထီၣ်ကွံာ်ဝဲ, ဒီးကန့ၢ်ဘၣ်သါကီၢ်တဘ့ၣ်လၢအယွၤဒီးတၢ်နုၢ်ထံဒီးကနဲစီလီၤ. န့ၢ်သါနုၢ်ထံယွၤကနဲၣ်, အဆၢဖိ 1 ပလၢအဆၢဖိ 6 န့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဟးလဲၤထီၣ်လၢအံၤ နဲဒၣ်ဒီးပှၤဂီၢ်မုၢ် လၢနဒုးဟဲထီၣ်လၢကီၢ်အဲၤကူပတူးဆူကီၢ်တဘ့ၣ်လၢယဆိၣ်တၢ်ဒီးစီၤအၤဘြၤဟၣ်, စီၤအံၤစဲးဒီးစီၤယၤကိာ်ဒီးစံးဘၣ်အီၤ, ယကဟ့ၣ်လီၤအီၤလၢနချံနသၣ်န့ၣ်တက့ၢ်. အခီပညီန့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်ကတဲာ်ကတီၤသးလၢပဂီၢ်, လၢပှၤတကလုာ်န့ၣ် ကန့ၢ်ဘၣ်သါက့ၤဝဲကီၢ်တဘ့ၣ်, ဒီးယကမၢကလုာ်တဂၤလဲၤလၢနမဲာ်ညါ, ဒီးနကဟီထီၣ်ကွံာ်ပှၤဃုကလုာ်, ဒီးယကဒုးဟဲနုာ်နၤလၢကီၢ်တဘ့ၣ်လၢအယွၤဒီးတၢ်နုၢ်ထံဒီးကနဲစီလီၤ. အဆၢဖိ 4 န့ၣ်, ဒီးတုၤပှၤမိၣ်နၢ်ဟူတၢ်ကတိၤအၢအသီၣ်န့ၣ်, တၢ်ကတိၤအၢန့ၣ် တဲဒၣ်လၢကစၢ်ယွၤတအိၣ်လၢပသးကံၢ်ပူၤဘၣ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤကစံၣ်ညီၣ်ဘၣ်ဖုးပှၤအဃိသတးန့ၣ် ကစၢ်ယွၤမ့ၢ်တဟဲအိၣ်လၢပသးကံၢ်ပူၤ အခီပညီလၢပှၤဂီၢ်မုၢ်အသိးအကျါန့ၣ်ဒီး အဝဲအံၤန့ၣ်န့ၣ် ကမ့ၢ်မးတၢ်အၢတၢ်သီလၢပဂီၢ်ဒီး ပှၤဂီၢ်မုၢ်တဲဒၣ်လၢတၢ်ကတိၤအၢအသီၣ် ဒီးအသူၣ်အုးသးအုး ဒီးတကယၢကယၢအသးနီတဂၤဘၣ်. အဂ့ၢ်ဒ်အံၤ, ယွၤစံးဘၣ်စီၤမိၤၡ့, စံးဘၣ်ပှၤအံၣ်စရ့လးဖိ, သုမ့ၢ်ပှၤအကိၣ်ဆူၣ်တကလုာ်လီၤ. ယမ့ၢ်ဟဲဆူသုကျါထဲတစိၢ်ဖိဒီး ယကမၤလၢာ်ကွံာ်သုလီၤ. အခီပညီန့ၣ် သုတလီၤအဲၣ်လီၤကွံနီတဂၤ, ယမ့ၢ်ဟဲအိၣ်လၢသုကျါ ထဲဒၣ်စှၤမံနံၣ်ဒၣ်လဲာ်န့ၣ် အခီပညီယအိၣ်တကဲ, ယကမၤလၢာ်ကွံာ်သုလီၤ. အဝဲန့ၣ်မ့ၢ်တၢ်ကတိၤအၢအသီၣ် ဒီးပှၤဂီၢ်မုၢ်အဂီၢ်လီၤ. ဒီးခဲကနံၣ်အံၤ, ယကမၤနၤဒ်လဲၣ်ဒ်လဲၣ် ဒ်သိးနကသ့ၣ်ညါဒီးဘ့ၣ်လီၤကွံာ်တၢ်ကယၢကယၢတက့ၢ်. ဒီးပှၤအံၣ်စရ့လးဖိဘ့ၣ်လီၤကွံာ်အကယၢကယၢလၢအကစၢၢ်ဃိရ့ၣ်အခီၣ်ထံးလီၤ. အဃိသတးန့ၣ်န့ၣ်ဒီး ကစၢ်ယွၤကမၤတၢ်ဒ်လဲၣ်ဒ်လဲၣ်. အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်ဘ့ၣ်လီၤကွံာ်အတၢ်ကယၢကယၢလၢကစၢၢ်ဃိရ့ၣ်အခီၣ်ထံးအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ဒဲပူၤတၢ်အၢၣ်ဟဲလီၤလိာ် ဒံးတံၤသကိးယွၤကတိၤ, ဒဲပူၤတၢ်အၢၣ်ဟဲလီၤလိာ် ဒံးတံၤသကိးယွၤကတိၤ, အဆၢဖိ 7 ပလၢအဆၢဖိ 11 လီၤ. ခီပညီကစၢ်ယွၤကမၤတၢ်ဒ်လဲၣ်ဒ်လဲၣ်, အဝဲအံၤန့ၣ်န့ၣ် ကစၢ်ယွၤကလီၣ်ဖျါထီၣ်ဝဲဒၣ်န့ၣ်လီၤ. ဒီးစီၤမိၤၡ့ဟံးန့ၢ်ဒဲဒီး သူၣ်လီၤပှၤသူၣ်ဒဲအလီၢ်တဖၣ်အလီၢ်လၢခိစၢၢ်တလၢၢ်, ဒီးပှၤသူၣ်ဒဲအလီၢ်ဒီးယူၢ်ဝဲအမံၤ လၢတၢ်အိၣ်ဖှိၣ်အဒဲလီၤ. ဒီးတၢ်မၤအသးလၢကယဲၢ်ပှၤလၢအဃုယွၤတဂၤလၢ်န့ၣ် လဲၤထီၣ်ဆူတၢ်အိၣ်ဖှိၣ်အဒဲ လၢအအိၣ်လၢသူၣ်ဒဲတဖၣ်အလီၢ်လၢခိလီၤ. ဒီးတုၤစီၤမိၤၡ့ လဲၤထီၣ်ဝဲလၢဒဲပူၤဒီးတၢ်မၤအသးလၢပှၤမုၢ်ဂၢၤဆၢထၢၣ်ခဲလၢာ်, ဒီးဆၢထၢၣ်တဂၤလၢအဒဲကျဲးစၢး တဂၤလၢအဒဲကျဲးစၢး, ဒီးကွၢ်ထွဲစီၤမိၤၡ့ခံတုၤအလဲၤနုာ်လၢဒဲပူၤလီၤ. ဒီးတုၤစီၤမိၤၡ့လဲၤနုာ်လၢဒဲပူၤဒီးတၢ်မၤအသးလၢတၢ်အၢၣ်ထူၣ်ဟဲလီၤဒီးအိၣ်ဆၢထၢၣ်လၢဒဲကျဲးစၢးန့ၣ်, ဒီးယွၤကတိၤတၢ်ဒီးစီၤမိၤၡ့လီၤ. ဒီးပှၤဂီၢ်မုၢ်ခဲလၢာ် ထံၣ်ဘၣ်တၢ်အၢၣ်အထူၣ်အိၣ်ဆၢထၢၣ်လၢဒဲကျဲးစၢးန့ၣ်, ဒီးပှၤဂီၢ်မုၢ်ခဲလၢာ်ဆၢထၢၣ်ဝဲဒီးဘါထီၣ်ဝဲတဂၤလၢအဒဲကျဲးစၢး တဂၤလၢအဒဲကျဲးစၢးစုာ်စုာ်လီၤ. အဆၢဖိ 11 န့ၣ်စံးဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့မဲာ်သကိးမဲာ် ဒ်ပှၤကညီကတိၤတၢ်ဒီးအတံၤသကိးအသိးန့ၣ်လီၤ. ဒီးက့ၤကဒါက့ၤဆူသူၣ်ဒဲတဖၣ်အလီၢ်ပူၤ, မ့မ့ၢ်အခ့အပှၤဖိသၣ်ခွါ စီၤနုၣ်အဖိခွါစီၤယိၤၡူတဂၤန့ၣ် တဟးထီၣ်ဘၣ်လၢဒဲပူၤဘၣ်. ဒီးစီၤမိၤၡ့စံးဘၣ်ယွၤ, ကွၢ်တက့ၢ်, နစံးဘၣ်ယၤ ဒုးဟဲထီၣ်ပှၤဂီၢ်မုၢ်အံၤတက့ၢ်, ဒီးနကမၢမတၤတဂၤလဲၣ်ဒီးယၤန့ၣ် တဘိးဘၣ်သ့ၣ်ညါဒံးယၤဘၣ်. ဘၣ်ဆၣ်ဒီးနစံးဘၣ်ယၤ, ယသ့ၣ်ညါလၢနမံၤ, ဒီးနဘၣ်ဘျုးဘၣ်ဖှိၣ်လၢယမဲာ်ညါလီၤ. ဒီးခဲကနံၣ်အံၤ ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်ညါဒီး ဘိးဘၣ်သ့ၣ်ညါလၢ်ယၤလၢနကျဲ ဒ်သိးယကသ့ၣ်ညါနၤ, ဒီးယကဘၣ်ဘျုးဘၣ်ဖှိၣ်လၢနမဲာ်ညါတက့ၢ်. ဒီးကွၢ်ဆိကမိၣ်လၢပှၤတကလုာ်အံၤမ့ၢ်နပှၤဂီၢ်မုၢ်တက့ၢ်. ဒီးစီၤမိၤၡ့န့ၣ်တဲဝဲဒၣ်လၢ, ဒီးစံးဝဲဒၣ်, နမဲာ်မ့ၢ်တလဲၤဒီးယၤ, အဃိသတးန့ၣ် ခီပညီကစၢ်ယွၤအမဲာ်မ့ၢ်တလဲၤဒီးအီၤန့ၣ် လဲၤတၢ်တဘူၣ်ဘၣ်. ကစၢ်ယွၤကတိၤတၢ် ဒီးစီၤမိၤၡ့ ဒ်တံၤသကိးအသိးလီၤ. ဒီးယွၤကတိၤတၢ်ဒီးစီၤမိၤၡ့ မဲာ်သကိးမဲာ်ဒ်ပှၤကညီအသိး, ဒီးဒ်ဒီတံၤဒီသကိးအသိးန့ၣ်လီၤ. အခီပညီပတၢ်အိၣ်မူအပူၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်တဘၣ်လီၢ်ဘၣ်စးသ့ၣ်တဖၣ် မ့ၢ်အိၣ်ဘၣ်ဆၣ်က့န့ၣ် ယွၤအသးအိၣ်ရ့ဒံးဒီးပှၤ, ယွၤအဲၣ်ဒိးပာ်ဖျါထီၣ်အစိကမီၤအတၢ်အိၣ်ဒီးပှၤ လၢတၢ်အၢၣ်အထူၣ် ပှၤအံၣ်စရ့လးဖိန့ၣ်န့ၣ် ပာ်ဖှိၣ်ထီၣ်အသးတသ့ဘၣ်. အဝဲသ့ၣ်တဖၣ်န့ၣ်အိၣ်ဒီး က့ၤဆူအလီၢ်အဒဲဒၣ်ဝဲဒီး လၢအဒဲကျဲးစၢးန့ၣ် ကွၢ်ကီၤတၢ်ဆူ အခီပညီန့ၣ် ဒဲစီဆှံ, ဒီးစီၤမိၤၡ့န့ၣ် လဲၤနုာ်လၢဒဲပူၤဒီး အဝဲအံၤန့ၣ် ကစၢ်ယွၤ တၢ်အၢၣ်အထူၣ်အိၣ်ဝဲလၢဒဲအဖီခိၣ်လိၤလိၤ, ဒီးအဝဲန့ၣ် ဒီးစီၤမိၤၡ့ကတိၤတၢ်ဒီးကစၢ်ယွၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်ဖဲ ကစၢ်ယွၤကတိၤတၢ် ပတုၤဖဲအဆၢဖိ 11 န့ၣ်လီၤ. အဆၢဖိ 12 ပလၢအဆၢဖိ 16 န့ၣ်လီၤ. ဖိမုၣ်က ပဖးဝံၤတနီၤလံ အဆၢဖိ 12 ပလၢ 16 န့ၣ်, နမဲာ်လဲၤဒီးပှၤ နမဲာ်လဲၤပှၤဟီၣ်ခိၣ်ဒီ ဟီၣ်ခိၣ်ချၢမ့ၢ်ပှၤလီၤဆီ, အဃိသတးန့ၣ်ဒီး နမဲာ်မ့ၢ်လဲၤတၢ်ဒီးပှၤလၢဟီၣ်ခိၣ်ဒီတဘ့ၣ်ညါအဂီၢ်န့ၣ် ဟီၣ်ခိၣ်ချၢန့ၣ်န့ၣ် ပမ့ၢ်ပှၤတကလုာ်လၢအလီၤဆီအံၤန့ၣ်လီၤ. အဝဲအဆၢဖိ 11 ပလၢ 16 န့ၣ်လီၤ. ဖိယွၤ 11 ယွၤကတိၤတၢ်ဒီးစီၤမိၤၡ့ဒ်မဲာ်သကိးမဲာ် ဒီးအဆၢဖိ 12 န့ၣ် ယွၤစံးဘၣ်စီၤမိၤၡ့, ကွၢ်ကွၢ်, နစံးဘၣ်ယၤဒုးဟဲထီၣ်ယၤ, နသ့ၣ်ညါလၢယမံၤလၢယတချုးအကိးထီၣ်ယၤဒၣ်နီၤ, အခီပညီနသ့ၣ်ညါယၤ, အဃိသတးန့ၣ်န့ၣ်ဒီး လဲၤတၢ်ဒီးယၤ, ဒီးစံးဝဲဒၣ်, ယမဲာ် ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. အဆၢဖိ 15 န့ၣ်စံးဝဲဒၣ်, ဒီးစံးဝဲဒၣ်, နမဲာ်မ့ၢ်တလဲၤဘၣ်ဒီး ဒုးလဲၤထီၣ်ပှၤအံၤတဂ့ၤ, ဒီးပှၤကသ့ၣ်ညါဖဲအံၤ လၢယဘၣ်ဘျုးဘၣ်ဖှိၣ်လၢနမဲာ်ညါ ယၤဒီးနပှၤဂီၢ်မုၢ်လၢမနုၤတမံၤလဲၣ်. မ့ၢ်လၢနလဲၤတၢ်ဒီးပှၤအံၤတမ့ၢ်ဘၣ်, ယၤဒီးနပှၤဂီၢ်မုၢ်န့ၣ် ပကအိၣ်လီၤဆီန့ၢ်ပှၤလၢအအိၣ်လၢဟီၣ်ခိၣ်ချၢဒီဘ့ၣ်ညါတက့ၢ်ခဲလၢာ်လီၤ. အခီပညီန့ၣ်န့ၣ် ခဲလၢာ်တက့ၢ်လီၤ. အခီပညီ နမဲာ်မ့ၢ်လဲၤဒီးပှၤန့ၣ် အဝဲကမ့ၢ်ပှၤတကလုာ်လၢအလီၤဆီ လၢအလဲၤတၢ်လၢဟီၣ်ခိၣ်ဒီတဘ့ၣ်ညါအံၤန့ၣ်လီၤ. နမဲာ်မ့ၢ်တလဲၤတၢ်ဒီးပှၤန့ၣ် အခီပညီန့ၣ် ဒုးလဲၤထီၣ်ပှၤတဂ့ၤ. အဝဲတၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်ဖဲအဆၢဖိ 17 ပတုၤလၢ 23 လီၤ. အဆၢဒိၣ် 33 အဆၢဖိ 17 ပတုၤလၢ 23 တၢ်ဂ့ၢ်မိၢ်ပှၢ်န့ၣ်, ပှၤကညီထံၣ်ယွၤမဲာ်သံ, ထဲလၤကပီၤမ့ၢ်သးမံ. အခီပညီန့ၣ် ပှၤကညီန့ၣ်န့ၣ် မ့ၢ်ထံၣ်ဘၣ်ကစၢ်ယွၤအမဲာ်အဃိသတးန့ၣ်ဒီး ပကသံလီၤ. အခီပညီန့ၣ်န့ၣ် ပမ့ၢ်ထံၣ်ထဲကစၢ်ယွၤအလၤကပီၤအဘျုးအဖှိၣ်န့ၣ်ဒီး အဝဲန့ၣ်မ့ၢ်တၢ်သးမံလၢပဂီၢ်လီၤ. အဆၢဖိ 17 စံးဝဲဒၣ်, ဒီးယွၤစံးဘၣ်စီၤမိၤၡ့, ယကမၤတၢ်အံၤတမံၤလၢနစံးတၢ်စ့ၢ်ကီးလီၤ. အဂ့ၢ်ဒ်အံၤ, နဘၣ်ဘျုးဘၣ်ဖှိၣ်လၢယမဲာ်ညါ, ဒီးယသ့ၣ်ညါနၤလၢနမံၤလီၤ. အခီပညီ စီၤမိၤၡ့ကွၢ်အမံၤပှၢ်အသိ, ကစၢ်ယွၤတလီၣ်ဖျါဒံးအသးဒံးဘၣ်, ကစၢ်ယွၤသ့ၣ်ညါပာ်စၢၤအမံၤဒီး ကစၢ်ယွၤလဲၤဒီး ကစၢ်ယွၤကိးထီၣ်အီၤလီၤ. ဒီးစံးဝဲဒၣ်, ဒုးထံၣ်လၢ်ယၤလၢနလၤကပီၤတက့ၢ်. ဒီးစံးဝဲဒၣ်, ယကဒုးလဲၤပူၤကွံာ်ယတၢ်ဂ့ၤခဲလၢာ်လၢနမဲာ်ညါ, ဒီးယကကိးထီၣ်ယွၤအမံၤလၢနမဲာ်ညါ, ဒီးပှၤလၢအကဟ့ၣ်လီၤတၢ်ဘျုးတၢ်ဖှိၣ်န့ၣ် ယကဟ့ၣ်လီၤလၢတၢ်ဘျုးတၢ်ဖှိၣ်, ဒီးပှၤလၢအသးကညီၤန့ၣ် ယကသးကညီၤအီၤလီၤ. ဒီးစံးဝဲဒၣ်, နထံၣ်ဘၣ်ယမဲာ်တကဲဘၣ်. အဂ့ၢ်ဒ်အံၤ, ပှၤကညီလၢအထံၣ်ဘၣ်ယမဲာ်န့ၣ် တမူဘၣ်ဘၣ်. ဒီးယွၤစံးဝဲဒၣ်, ကွၢ်ကွၢ်, အလီၢ်တပူၤအိၣ်ဒီးယၤ, ဒီးနဆၢထၢၣ်လၢလၢၢ်တဖျၢၣ်အဖီခိၣ်လီၤ. ဒီးတၢ်ကမၤအသးလၢယလၤကပီၤ လဲၤပူၤကွံာ်အဖၢမုၢ်, ဒီးယကပာ်နၤလၢလၢၢ်အအိပူၤ, ဒီးယကကျၢၢ်ဘၢနၤလၢယစုတုၤယလဲၤပူၤကွံာ်လီၤ. ဒီးယကဟံးထီၣ်ယစု, ဒီးနကထံၣ်ဘၣ်ယချၢ, မ့မ့ၢ်ယမဲာ်တဘၣ်အိၣ်ဖျါဘၣ်. အခီပညီ ကစၢ်ယွၤတလီၣ်ဖျါထီၣ်အမဲာ်လၢပမဲာ်ညါဘၣ်. အဃိကစၢ်ယွၤအိၣ်ဒီးအစိကမီၤလီၤလိၢ်လီၤလး, ဒီးထဲဒၣ်ကစၢ်ယွၤကလဲၤတၢ်, ဒီးအခီပညီန့ၣ် စီၤမိၤၡ့န့ၣ် ကစၢ်ယွၤကပာ်ခူသူၣ်အီၤလၢလၢၢ်ညါပူၤ တုၤမ့ၢ်အလဲၤပူၤကွံာ်ဒီး ကစၢ်ယွၤကထုးထီၣ်အီၤလၢလၢၢ်အပူၤ, ဒီးကစၢ်ယွၤကဒုးထံၣ်အီၤထဲလၢအချၢ, ဒီးကစၢ်ယွၤကဒုးထံၣ်အီၤလၢအလၤအကပီၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူပူၤ ကစၢ်ယွၤကအိၣ်ဒီးပှၤ, ကစၢ်ယွၤကဒုးထံၣ်ပှၤလၢအလၤကပီၤ, ကစၢ်ယွၤအမဲာ်ကလဲၤတၢ်ဒီးပှၤ, ပကရ့လိာ်ဘၣ်ပသးဒီးကစၢ်ယွၤ, ဒီးကစၢ်ယွၤအမဲာ်မ့ၢ်လဲၤတၢ်ဒီးပှၤန့ၣ်န့ၣ် ပကမ့ၢ်ပှၤလီၤဆီတကလုာ်လၢဟီၣ်ခိၣ်ချၢအံၤန့ၣ်လီၤ. ဒီးယၤဒီးနပှၤဂီၢ်မုၢ်န့ၣ် ပကအိၣ်လီၤဆီန့ၢ်ပှၤလၢအအိၣ်လၢဟီၣ်ခိၣ်ချၢဒီဘ့ၣ်ညါခဲလၢာ်တက့ၢ်လီၤ. အဃိသတးန့ၣ်ဒီး လံာ် 2 မိၤၡ့ အဆၢဒိၣ် 33 သိၣ်လိပဝဲဒၣ်သ့ၣ်တဖၣ်လၢ ပကဒိးန့ၢ်ဘၣ်ယွၤအလၤကပီၤ, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအကလုၢ် လဲၤတၢ်လၢပမဲာ်ညါ, ဒီးပကမ့ၢ်ယွၤအပှၤဃုထၢလီၤဆီလၢဟီၣ်ခိၣ်ချၢအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတဆၢဒိၣ်အံၤသိၣ်လိပဝဲဒၣ်လၢကစၢ်ယွၤကမၢအကလုၢ်လဲၤတၢ်လၢပမဲာ်ညါ, ဒီးကစၢ်ယွၤအလၤကပီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤ ကလဲၤတၢ်လၢပမဲာ်ညါ, ပကရ့လိာ်ဘၣ်ပသးဒီးကစၢ်ယွၤဒ်တံၤသကိးအသိး, ကစၢ်ယွၤကဟဲလီၤအိၣ်လၢပသိးပကျါ ဒ်တၢ်အၢၣ်အထူၣ်လီၤဘၣ်လၢဒဲအလိၤလိၤလိၤအသိး, လၢတၢ်ကွၢ်ကစၢ်ယွၤဧၢ, အိၣ်ဒီးပှၤဆိၣ်ဂ့ၤက့ၤပှၤ, တဂၤလၢပဒဲအကျဲးစၢး, တဂၤလၢပဒဲအကျဲးစၢး, ပကထံၣ်ဘၣ် ယွၤအဘျုးအဖှိၣ်, ယွၤအစိကမီၤလဲၤ, ယွၤအတၢ်ဆိၣ်ဂ့ၤဆိၣ်ဝါလဲၤတၢ်ဒီးပှၤ, အိၣ်ဒီးပှၤ, ဒီးပကသ့မၤလၤကပီၤကစၢ်ယွၤ, စံးဘျုးစံးဖှိၣ်က့ၤကစၢ်ယွၤ, တဘူၣ်ယုၢ်ဃီကသ့ဒၣ်ဝဲ, မၤစၢၤက့ၤပှၤဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ, ထ ထံဖိကီၢ်ဖိ ဒီးကလုာ်အဂုၤအဂၤ, ဒီးပှၤထံဖိကီၢ်ဖိခဲလၢာ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး, ဒီးတၢ်တံာ်မုၢ်တံာ်တာ် တၢ်ဆူးတၢ်ဆါ တၢ်သံတၢ်ပှၢ် တၢ်ဂာ်သွံၣ်ဂာ်စီၤ, တၢ်မၤအၢမၤနး တၢ်မၤတရီတပါသ့ၣ်တဖၣ်အံၤ ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆိၣ်ဂ့ၤက့ၤပှၤ ဒ်သိးဒီးပကမၤနၢၤကွံာ်က့ၤအမ့ၢ်တၢ်ကီတၢ်ခဲခဲလၢာ်သ့ၣ်တဖၣ်, ဒီးပကအိၣ်မူဘၣ်က့ၤလၢယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအလၤကပီၤလၢအပှဲၤပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.